ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမ့ၤထီၣ် 10 သီ 2023 ဒီး ပကမၤလိသကိးလံာ်ယိၤဘးအဆၢဒိၣ် 28 အဆၢဖိ 1 ပၢၢ်လၢ 27 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤ, နမၤဘျါပှၤ, နတိစၢၤမၤစၢၤပှၤ, တၢ်ဘျုးဒိၣ်မးလီၤ. ကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤပသး, ပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ခွဲးသိၣ်ခွဲးပျီပသး, လူလီၤနသးမုၢ်စီဆှံ, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကဒိၣ်ထီၣ်အါထီၣ်လၢယွၤအကလုၢ်ကထါ တၢ်မ့ၢ်တၢ်တီအပူၤကသ့ဒၣ်ဝဲ, ဆိၣ်ဂ့ၤက့ၤပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆူၣ်လဲၤက့ၤ ဖံးမၤတမံၤလၢ်လၢ် ကစၢ်ကွၢ်လီၤက့ၤ ဆိၣ်ဂ့ၤက့ၤ ပဃ့သးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ယိၤဘးအဆၢဒိၣ် 28 အဆၢဖိ 1 ပၢၢ်လၢ 27 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် စံးဝဲဒၣ်လၢတၢ်စံးထီၣ်ပတြၢၤတၢ်ကူၣ်သ့အပူၤ, အဝဲအံၤမ့ၢ်ဝဲဒၣ်စီၤယိၤဘး အဝဲဒၣ်ပာ်ဖျါထီၣ်ဝဲဒၣ်တၢ်ကူၣ်သ့အလုၢ်အပှ့ၤ ဒီးစံးထီၣ်ပတြၢၤဝဲဒၣ်အံၤန့ၣ်လီၤ. လၢ Harper Study Bible အညါပူၤန့ၣ်န့ၣ် ပာ်ဖျါထီၣ်ဝဲဒၣ် How and where true wisdom is to be found or acquired အခီပညီန့ၣ်န့ၣ် တၢ်ကူၣ်ဘၣ်ကူၣ်သ့အမ့ၢ်အတီအံၤန့ၣ်န့ၣ် ပကထံၣ်န့ၢ်အီၤဖဲလဲၣ်, ပကထံၣ်န့ၢ်အီၤဒ်လဲၣ်, ဒီးပကမၤန့ၢ်အီၤဒ်လဲၣ်အဂ့ၢ်အံၤန့ၣ်လီၤ. လၢ Teach the Text, Teach the Text Commentary ညါပူၤန့ၣ် တဲဝဲဒၣ်လၢ တၢတမံၤန့ၣ် တဲဒၣ် Human searching cannot find wisdom. ပှၤကညီအတၢ်ဃုဒ်န့ၣ်န့ၣ် ထံၣ်န့ၢ်တၢ်ကူၣ်ဘၣ်ကူၣ်သ့အမ့ၢ်အတီတသ့ဘၣ်. အဆၢဖိ 1 ပၢၢ်လၢ 12 လီၤ. ခံဂၤတကးန့ၣ် Human wealth cannot purchase wisdom. ပှၤကညီအတၢ်ထူးတၢ်တီၤယဲန့ၣ်န့ၣ် နပှ့ၤန့ၢ်တၢ်ကူၣ်ဘၣ်ကူၣ်သ့တန့ၢ်ဘၣ်လီၤ. အဆၢဖိ 13 ပၢၢ်လၢ 22, ဒီးသၢခါတကးန့ၣ် God alone understood the way to wisdom. ထဲယွၤတဂၤဧိၤန့ၣ် နၢ်ပၢၢ်ဝဲကျဲလၢတၢ်ကမၤန့ၢ်တၢ်ကူၣ်ဘၣ်ကူၣ်သ့အဂီၢ်အံၤန့ၣ်လီၤ. မ့ၢ်ဒၣ်အဆၢဖိ 23 ပၢၢ်လၢ 28 အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 28 လီၤ. ဒီးစံးဘၣ်ပှၤကညီကွၢ်ကွၢ်, တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့, ဒီးတၢ်ဟးထီၣ်ကွံာ်လၢတၢ်အၢန့ၣ် မ့ၢ်တၢ်ကူၣ်တၢ်ဆးလီၤ. အခီပညီ တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါတၢ်ကူၣ်သ့အခီၣ်ထံး, ဒီးတၢ်ဟးထီၣ်ကွံာ်လၢတၢ်အၢန့ၣ် မ့ၢ်တၢ်ကူၣ်တၢ်ဆးလီၤ. အဝဲန့ၣ်မ့ၢ်တၢ်ကတိၤတထံၣ်ဃီ ဒ်လံာ်တၢ်ကတိၤဒိအဆၢဒိၣ် 1 အဆၢဖိ 7 လၢစံးဝဲဒၣ်တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါတၢ်ကူၣ်သ့အခီၣ်ထံးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. ပဝဲလၢပမၤလိသကိးအီၤန့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ထူးတီၤပှ့ၤဒိၣ်တဒိၣ်ထဲ, တၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ်, အဝဲစ့ၢ်န့ၣ်န့ၣ် အပှ့ၤဒိၣ်လီၤ. ဘၣ်ဆၣ်က့ အပှ့ၤတဒိၣ်ထဲသိးဒီး ပျံၤယွၤသ့ၣ်ညါ ကူၣ်သ့ကျဲအံၤဘၣ်န့ၣ်လီၤ. တဒိၣ်ထဲသိးဒီးတၢ်ပျံၤယွၤ တၢ်ကူၣ်သ့အကျဲအံၤဘၣ်န့ၣ်လီၤ. တၢ်သ့ၣ်ညါယွၤ တၢ်ပျံၤယွၤ, အဝဲန့ၣ်မ့ၢ်တၢ်ကူၣ်ဘၣ်ကူၣ်သ့အကျဲ တၢ်ကူၣ်တၢ်ဆးအကျဲအဒိၣ်ကတၢၢ်အံၤန့ၣ်လီၤ. ထူးတီၤပှ့ၤဒိၣ်တဒိၣ်ထဲ, ပျံၤသ့ၣ်ညါယွၤကူၣ်သ့ကျဲအံၤန့ၣ်လီၤ. ပျံၤသ့ၣ်ညါယွၤကူၣ်သ့အကျဲအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. ဒီးတၢ်ကတိၤလၢညါန့ၣ်န့ၣ် မုၢ်မဆါတနံၤညါ ပှၤဟီၣ်ခိၣ်ဖိစ့ၢ်န့ၣ် ဃုတၢ်ကူၣ်ဘၣ်ကူၣ်သ့ ခီဖျိတၢ်မၤလိမၤဒိး, ခီဖျိအတၢ်လဲၤခီဖျိ, ခီဖျိအဝဲသ့ၣ်တဖၣ်န့ၣ် အတၢ်ကူၣ်တၢ်ဆး လၢအမၤကွၢ်တၢ်အမံၤမံၤအမျိုးမျိုး, ဒီးပှၤလဲၤဆူထံဂၤကီၢ်ဂၤ, ဒီးပှၤမၤလိမၤဒိးတၢ်အပတီၢ်လၢအထီ, ဒီးပှၤဟ့ၣ် degree သ့ၣ်တဖၣ်, certificate သ့ၣ်တဖၣ်လၢအထီ, ဒ်သိးဒီးပကမၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့ လၢဟီၣ်ခိၣ်တကပၤန့ၣ်လီၤ. ဘၣ်ဆၣ်က့န့ၣ်ဒီး တၢ်ကူၣ်ဘၣ်ကူၣ်သ့လၢကစၢ်ယွၤန့ၣ်န့ၣ် မ့ၢ်ဒၣ်တၢ်ပျံၤယွၤ ဒီးတၢ်ဟးထီၣ်ကွံာ်လၢတၢ်အၢအံၤန့ၣ်လီၤ. မုၢ်မဆါတနံၤအံၤ ပှၤဟီၣ်ခိၣ်ဖိသ့ၣ်တဖၣ် ချုးဝဲတၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ် ဘၣ်ဆၣ်က့န့ၣ်ဒီး မၤဒၣ်တၢ်အၢ တၢ်အၢတၢ်သီယဲစ့ၢ်မီၤန့ၣ်ဒီး အပတီၢ်ထီထီၣ်ဒီးတၢ်အၢတၢ်သီဒီး ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့ဆၢန့ၣ်န့ၣ် လၢနတကပၤန့ၣ် နကူၣ်ဘၣ်ကူၣ်သ့လၢနကထုးထီၣ်ကျိမျိာ်ဧိၤ တၢ်ပၢတၢ်ပြး နကမၤဒ်လဲၣ်ဒ်လဲၣ် ဘၣ်ဆၣ်က့န့ၣ်ဒီး ပှၤဟးဂီၤဖိဆၢန့ၣ်အီၤန့ၣ်ဒီး မၤဟးဂီၤကွံာ်တၢ်ကူၣ်ဘၣ်ကူၣ်သ့အကျဲခဲလၢာ်ခဲဆ့န့ၣ် သ့ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် စ့ထူတၢ်မျၢ်ဃုပှ့ၤဒိၣ် တၢ်လၢထူဧိၤစ့ဧိၤတၢ်မျၢ်ပလ့ဆၢန့ၣ် ပှၤဟီၣ်ခိၣ်ဖိဃုဝဲ အဂ့ၢ်ဒ်အံၤ, မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်လီၤ. ကူၣ်သ့ဃု တထံၣ်အိၣ်အိၣ် ပှၤဟီၣ်ခိၣ်ဖိဆၢန့ၣ် ဃုတၢ်ကူၣ်ဘၣ်ကူၣ်သ့လၢ ထး ဘၣ်ဆၣ်က့န့ၣ်ဒီး အိၣ်အလီၢ်ဖဲလဲၣ်န့ၣ် ဒ်ပှၤဟီၣ်ခိၣ်ဖိအကျဲအသိးန့ၣ်ဒီး ဃုဝဲတထံၣ်ဝဲဒၣ်ဘၣ်အံၤန့ၣ်လီၤ. အခီပညီန့ၣ်န့ၣ် ပှၤခူၣ်လၢာ်ဧိၤလ့ဧိၤ ဒ်သိးပကမၤန့ၣ် ထူဧိၤလွဲဧိၤ တၢ်မျၢ်ပလ့သ့ၣ်တဖၣ်န့ၣ် mining ဒီး gold rush ဒီး ဒ်ပစံးအသိးန့ၣ် ပှၤမၤ ဓာတ်ငွေ့ စဲဒီး ရ့ပီၣ်လဲၣ်ညါပူ ပှၤခူၣ်လီၤ လၢဟီၣ်ခိၣ်အယီၢ် ရ့ၣ်နီၣ်သွဲၣ်လး ထူစ့စဲန့ၣ် ပှၤဃုလၢတၢ်သံကဒုကဆူၣ်ပူၤလီၤ. ဘၣ်ဆၣ်က့န့ၣ်ဒီး ပှၤဃုတၢ်ကူၣ်ဘၣ်ကူၣ် တၢ်ထူးတၢ်တီၤမံန့ၢ် ဘၣ်ဆၣ်က့န့ၣ်ဒီး တၢ်ကူၣ်ဘၣ်ကူၣ်သ့လၢကစၢ်ယွၤန့ၣ်န့ၣ် မ့တမ့ၢ်လၢနပျံၤယွၤ နဟးဆှဲးတၢ်အၢန့ၣ်ဒီး နထံၣ်န့ၢ်အီၤတသ့ဝဲဒၣ်ဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. စ့ထူတၢ်မျၢ်ဃုပှ့ၤဒိၣ် ကူၣ်သ့ဃု တထံၣ်အိၣ်အိၣ် အဝဲမ့ၢ်တၢ်မၤလိတၢလီၤ. အဆၢဖိ 1 ပလၢ 12 လီၤ. မ့ၢ်မးအလီၢ်ဖဲစ့အိၣ်ဝဲ ဒီးအလီၢ်လၢထူအဂီၢ် ဖဲပှၤသိအီၤန့ၣ်အိၣ်ဝဲလီၤ. အခီပညီန့ၣ် တၢ်လုၢ်ဒိၣ်ပှ့ၤဒိၣ် ပှၤသိအီၤပှၤမၤအီၤအိၣ်အီၤလီၤ. ပှၤမၤန့ၢ်ထးလၢဟီၣ်ခိၣ်ကမူၣ်အကျါ ဒီးပှၤပှံၤကွံာ်တိၢ်လၢလၢၢ်အပူၤလီၤ. ပှၤပာ်တၢ်ခံးအကတၢၢ် အခီပညီ ပှၤလူၤဃုတၢ်န့ၣ် ပတုၤလၢတၢ်ခံးအကတၢၢ် ဒီးဃုတၢ်တုၤအလၢာ် တၢ်ခံးတၢ်နၤ ဒီးတၢ်သံကဒုအလၢာ်ဧိၤလ့ဧိၤလီၤ. အဝဲန့ၣ်ပှၤဘၣ်ဃုတၢ်ဆၢန့ၣ်န့ၣ် အခီပညီလၢညါခီပလဲၤလၢမိၢ်ခံ အဝဲန့ၣ်ပှၤခူၣ်လၢာ်ဆၢန့ၣ် တၢ်ပူၤညါပှဲၤန့ၣ် တၢ်ခံးယူကနၣ် ဒီးထံအလီၢ်ဖဲန့ၣ် ဒီးကလံၤတနုာ်တၢ်တနုာ်ဒီးနကပၢၤထီၣ် ဒ်န့ၣ်စါယဲန့ၣ်အိၣ်န့ၣ်လီၤ. တၢ်ခံးဃုတုၤအလၢာ် တၢ်ခံးတၢ်နၤ ဒီးတၢ်သံကဒုလၢာ်ဧိၤလ့ဧိၤလီၤ. ဖဲပှၤကညီတအိၣ်တဆိးဘၣ်န့ၣ် ပှၤဘၢၣ်ဖျိတၢ်ခူၣ်တၢ်ပူၤလီၤ. ဖဲခီၣ်ယီၢ်တအိၣ်ဘၣ်လီၤစဲၤဝဲ ဝးမျိၣ်မျိၤဝဲယံၤဒီးပှၤကညီလီၤ. အခီပညီန့ၣ်န့ၣ် နဘၣ်ချုးလၢ အခီပညီန့ၣ် ကလံၤကျါယဲဒီးအိၣ်အီၤလီၤ. နမၤလီၤညါဖိတၢ်ဖိနတီၢ်လီၤ ဝးမျိၣ်မျိၤ ဒီးယံၤဒီးပှၤကညီလီၤ. တၢ်လၢဟီၣ်ခိၣ်န့ၣ် တၢ်အီၣ်ဟဲထီၣ်လၢအပူၤ, ဒီးတုၤပှၤမၤကဒါတၢ်လၢဟီၣ်ခိၣ်လာ်ဒီးတၢ်မၤသးဒ်လၢမ့ၣ်အူအသိးန့ၣ်လီၤ. အခီပညီန့ၣ်န့ၣ် နမၤနချုးတၢ်အီၣ်တၢ်အီလၢဟီၣ်ခိၣ်, နမၤကဒါဟီၣ်ခိၣ်ဒီးအဝဲအံၤန့ၣ်န့ၣ် ကဲထီၣ်တၢ်ကိၢ်တၢ်ဂီၤတၢ်ကီတၢ်ခဲဒ်သိးမ့ၣ်အူအသိးလီၤ. အလၢာ်အလ့န့ၣ် မ့ၢ်တၢ်မျၢ်နံၤလါအလီၢ်ဒီးထူကမူၣ် အိၣ်ဝဲဒီးအီၤလီၤ. လၢလဲၢ်ဧိၤလၢအကျါန့ၣ် တၢ်မျၢ်နံၤလါအိၣ်ဝဲဒၣ် ဒီးထူအကမူၣ်ဆၢန့ၣ်အိၣ်ဝဲလီၤ. အကျဲတဘိထိၣ်ဧိၤလံာ်ဧိၤတသ့ၣ်ညါဘၣ်နီတဘ့ၣ်ဘၣ်, ဒီးလံာ်ဧိၤတြၤဧိၤအမဲာ်တထံၣ်ဘၣ်ဝဲဘၣ်. ခ့ယုၢ်ဖိတယီၢ်ဘၣ်အီၤဘၣ်, ဒီးခ့ယုၢ်ဃးတလဲၤဘၣ်ဝဲဘၣ်. ထိၣ်ဧိၤလံာ်ဧိၤခ့ယုၢ်သ့ၣ်တဖၣ် တၢ်ဖိတၢ်လံၤဆၣ်ဖိကီၢ်ဖိယဲန့ၣ် တုၤအိၣ်အီၤတသ့ဘၣ်ဒီး ပှၤယူာ်ထီၣ်စုဆူလၢၢ်လိၤ, ဒီးမၤလီၤပှီၢ်ကစၢၢ်ကလိလၢအဂံၢ်န့ၣ်, အခီပညီကစၢၢ်ကလိစ့ၢ်ကီးန့ၣ် ပှၤမၤလီၤပှီၢ်ပတုၤလၢအဂံၢ်ထံးလီၤ. မၤထံကျိလၢလၢၢ်ကျါဒီးအမဲာ်ထံၣ်ကယဲၢ်တၢ်လုၢ်ဒိၣ်ပှ့ၤဒိၣ်ကိးမံၤဒဲးလီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် မၤလဲလိာ်ကွံာ်ထံကျိအလီၢ်ယဲဒဲး, ဒီးတြီဃာ်ထံကျိဒ်သိးအထံအသုတလီၤဆီတဂ့ၤ, ဒီးတၢ်လၢအအိၣ်ခူသူၣ်န့ၣ် ဟဲစိာ်ထီၣ်ဝဲဆူတၢ်ကပီၤအကျါလီၤ. အခီပညီန့ၣ်န့ၣ် လၢထံအနိ လၢဟီၣ်ခိၣ်လာ်အကျါယဲန့ၣ်တထံၣ် ဘၣ်ဆၣ်က့န့ၣ်ဒီး ပှၤမၤပှၤလဲလိာ်ထံအလီၢ် ပှၤခူၣ်လီၤတၢ်လၢဟီၣ်ခိၣ်လာ်ဒီးအဝဲန့ၣ်န့ၣ် ဟဲစိာ်ဝဲထီၣ်ပှၤထံၣ်န့ၢ် တၢ်အိၣ်အသးသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးပှၤကထံၣ်န့ၢ်တၢ်ကူၣ်သ့ ဖဲလဲၣ်ခီလဲၣ် ဒီးတၢ်ကူၣ်တၢ်ဆးအလီၢ်န့ၣ် မ့ၢ်အိၣ်ဖဲလဲၣ်ပူၤလဲၣ်. အခီပညီန့ၣ်န့ၣ် ပှၤကညီချုးတၢ်ကူၣ်ဘၣ်ကူၣ်သ့ ဘၣ်ဆၣ်က့န့ၣ်ဒီး ထံၣ်န့ၢ်ဝဲဒၣ်ယွၤအတၢ်ကူၣ်သ့ ယွၤအတၢ်သးဆးတသ့ဘၣ်န့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ပှၤမူလရာ်တထံၣ်န့ၣ် ပှ့ၤဒိၣ်ကူၣ်သ့ လၢလဲၣ်ဟဲ, အခီပညီလၢပှၤမူသ့ၣ်တဖၣ်အသိးအကျါလၢလရာ်အပူၤန့ၣ်န့ၣ် ပှၤကူၣ်သ့န့ၣ် နတထံၣ်ဘၣ်ဒီး တၢ်လုၢ်ဒိၣ်ပှ့ၤဒိၣ်တၢ်ကူၣ်သ့န့ၣ် ဟဲလၢလဲၣ်တခီလဲၣ်. အဆၢဖိ 13 ပတုၤလၢ 22 လီၤ. အဆၢဖိ 13, 22 န့ၣ်စံးဝဲဒၣ် ပှၤတသ့ၣ်ညါဘၣ်အပှ့ၤဘၣ်, ဒီးပှၤတထံၣ်န့ၢ်ဘၣ်လၢပှၤမူအကီၢ်ပူၤဘၣ်. တၢ်ကူၣ်ဘၣ်ကူၣ်သ့န့ၣ် အပှ့ၤဒိၣ်ထဲလဲၣ်, ဒီးတၢ်မူအကီၢ်ပူၤန့ၣ် ပှၤတ တၢ်ယိာ်ပူၤစံးဝဲဒၣ် တအိၣ်ဘၣ်လၢယပူၤဘၣ်, ဒီးပီၣ်လဲၣ်စံးဝဲဒၣ် တအိၣ်ဒီးယၤဘၣ်. တၢ်ကူၣ်သ့န့ၣ် တအိၣ်လၢပီၣ်လဲၣ်ပူၤဘၣ်, တအိၣ်လၢအခီပညီန့ၣ်န့ၣ် တၢ်ယိာ်အပူၤဘၣ်. အဆၢဖိ 15 န့ၣ် ပှၤတဟ့ၣ်ဘၣ်ထူစီလၢအဂီၢ်ဘၣ်. တၢ်ကူၣ်ဘၣ်ကူၣ်သ့ နလဲၤလဲလိာ်လၢထူစီန့ၣ်တဂ့ၤဘၣ်, ပှၤတစီၤဘၣ်စ့လၢအပှ့ၤအဂီၢ်ဘၣ်, နကဟ့ၣ်စ့ထဲလဲၣ်ထဲလဲၣ် နဆံးအီၤနစီၤအီၤတသ့ဘၣ်န့ၣ်လီၤ. အိၣ်ဖ့ၣ်အထူမ့ၢ်ဂ့ၤ, တၢ်မျၢ်မုၢ်ဟူယၢ်လၢအပှ့ၤဒိၣ်မ့ၢ်ဂ့ၤ, တၢ်မျၢ်နံၤလါမ့ၢ်ဂ့ၤ, တပှ့ၤဘၣ်အီၤဘၣ်. အခီပညီ နပှ့ၤအီၤလၢ တၢ်ကူၣ်ဘၣ်ကူၣ်သ့န့ၣ် နပှ့ၤအီၤလၢထူ တၢ်မျၢ်ပလဲမုၢ်ဟူယၢ် အိၣ်ဖ့ၣ်အထူန့ၣ် တန့ၢ်ဘၣ်. ထူလွဲအိၣ်ဒီးလၢၢ်ပီကျီ, အဝဲအံၤန့ၣ် လၢၢ်လုၢ်ဒိၣ်ပှ့ၤဒိၣ်ယဲလီၤ. တဒ်သိးဘၣ်ဒီးအီၤဘၣ်, ဒီးပှၤပှ့ၤအီၤလၢတၢ်အဃၢအဃိာ်ထူတသ့ဘၣ်. ပှၤတပာ်ကဲဘၣ်လၢၢ်နၢၢ် ဒီးလၢၢ်ဖျါကလၤဘၣ်. အဂ့ၢ်ဒ်အံၤ, တၢ်ကူၣ်သ့အပှ့ၤဒိၣ်န့ၣ် တၢ်မျၢ်ပလဲတက့ၢ်လီၤ. အဃိသတးန့ၣ် လၢၢ်ဧိၤလ့ဧိၤဆၢန့ၣ်န့ၣ် လၢတၢ်ကူၣ် ယွၤအတၢ်ကူၣ်သ့န့ၣ် အဝဲတမ့ၢ်တၢ်နီတမံၤဘၣ်အံၤန့ၣ်လီၤ. အဆၢဖိ 19, ကူၡးအတၢ်မျၢ်ဘီ အူသပၤယၤ, အူသပၤယၤန့ၣ် ကူၡးန့ၣ်အိၣ်ဒၣ်ပှၤအဲၤကူပတူးဘျီ အတၢ်မျၢ်ဘီ အူသပၤယၤ, တဒ်သိးဘၣ်ဒီးအီၤဘၣ်, ဒီးပှၤတကွၢ်သတြီၤဘၣ်အီၤဒီးထူစီဘၣ်. တၢ်လၢတၢ်ကူၣ်ဘၣ်ကူၣ်သ့န့ၣ် အဝဲအဲၤကူပတူးထူဆၢန့ၣ်န့ၣ် လူၤအီၤတန့ၢ်ဘၣ်လီၤ. မ့မ့ၢ်ဒ်န့ၣ်ဒီး တၢ်ကူၣ်သ့န့ၣ် မ့ၢ်ဟဲလၢလဲၣ်, ဒီးတၢ်ကူၣ်တၢ်ဆးအလီၢ်န့ၣ် မ့ၢ်အိၣ်ဖဲလဲၣ်. မ့ၢ်အိၣ်တဒၢဒီးပှၤလၢအမူဝဲခဲလၢာ်အမဲာ်ညါ, ဒီးအိၣ်ခူသူၣ်လၢထိၣ်ဧိၤလံၣ်ဧိၤလၢမူကပိာ်လိၤအမဲာ်ညါလီၤ. လရာ်ဒီးတၢ်သံစံးဝဲ, ပနၢ်ဟူအကစီၣ်လၢပနၢ်လီၤ. လရာ်ပူၤဒီးတၢ်သံဒၣ်လဲာ်န့ၣ်န့ၣ် အဝဲအံၤန့ၣ်န့ၣ် နလူၤဃုအီၤ, နမ့ၢ်တုၤလၢလရာ်ပူၤ တၢ်သံပူၤဒၣ်လဲာ် အိၣ်ဒၣ်နနၢ်ဟူဒၣ်အကစီၣ်လီၤ. ဒီးနတထံၣ်န့ၢ်ဘၣ်အီၤဘၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် သ့ၣ်ညါအလီၢ်စံၣ်တဲဝဲ, သ့ၣ်ညါပျံၤယွၤကူၣ်သ့ကျဲ, အဝဲတၢ်သ့ၣ်ညါအလီၢ်န့ၣ်န့ၣ် နမ့ၢ်ဘၣ်စံၣ်တဲၤတဲလီၤ နမ့ၢ်ဘၣ်တဲလၢအဂ့ၤန့ၣ် မ့ၢ်ဒၣ်တၢ်သ့ၣ်ညါယွၤ, ဒီးတၢ်ပျံၤယွၤ, တၢ်ဟးဆှဲးတၢ်အၢန့ၣ်န့ၣ် အဝဲအံၤန့ၣ်န့ၣ်မ့ၢ်ဒၣ် တၢ်ကူၣ်ဘၣ်ကူၣ်သ့အကျဲအံၤန့ၣ်လီၤ. ယွၤသ့ၣ်ညါအကျဲ, အခီပညီ ပှၤတၢ်ကူၣ်ဘၣ်ကူၣ်သ့န့ၣ် ပှၤဃုအီၤတန့ၢ်ဘၣ်, နထိၣ်သတြီၤဒီးတၢ်လုၢ်ဒိၣ်ပှ့ၤဒိၣ် နကပှ့ၤအီၤဒီးတၢ်လုၢ်ဒိၣ်ပှ့ၤဒိၣ်တန့ၢ်ဘၣ်. ဘၣ်ဆၣ်က့န့ၣ်ဒီး ကစၢ်ယွၤသ့ၣ်ညါအကျဲ, ဒီးသ့ၣ်ညါအိၣ်အလီၢ်န့ၣ်လီၤ. အဂ့ၢ်ဒ်အံၤ, ကွၢ်ဝဲပၢၢ်လၢဟီၣ်ခိၣ်ကတၢၢ်ဒီးထံၣ်ဘၣ်က့ၤယတၢ်လၢမူခိၣ်အဖီလာ်လီၤ. ကစၢ်ယွၤန့ၣ် ကွၢ်လီၤတၢ်ထံၣ်တၢ်အကတၢၢ်ဒီးဟီၣ်ခိၣ်ဖီလာ် ထံၣ်တၢ်ခဲလၢာ်လီၤ. တုၤအစီၤကလံၤဒီး ဃီၣ်ထံဧိၤနိလၢနီၢ်ကီၢ်န့ၣ်, ဒီးတုၤအပာ်တၢ်မၤလိာ်လၢတၢ်ဟဲဆူအဂီၢ်, ဒီးကျဲလၢလီဝၢ်ဒံးအဂီၢ်ဒီး, အဝဲအံၤန့ၣ်န့ၣ် တၢ်လီၤလုၢ်လီၤလးယဲန့ၣ်, ကလံၤအကျဲ ထံဧိၤနိအကျဲ, ဒီးလီဝၢ်ဒံးအကျဲ တၢ်ဟဲဆူအကျဲ တၢ်ခဲလၢာ်ခဲဆ့န့ၣ် အဝဲန့ၣ် ကစၢ်ယွၤသ့ၣ်ညါလီၤ. လီဝၢ်ဒံးအဂီၢ်ဒီးထံၣ်ဝဲ ဒီးစံၣ်တဲၤတဲဝဲ. အဃိသတးန့ၣ် တၢ်ကူၣ်သ့န့ၣ်န့ၣ် ဘၣ်တၢ်စံၣ်တဲၤတဲလီၤလံာ်တၢ်ကတိၤဒိ ဒီတဘ့ၣ်ညါလီၤ. စံၣ်တဲၤတဲဝဲ ဒီးကတဲာ်ကတီၤဝဲ ဒီးဃုဝဲအဂ့ၢ်အကျိၤလီၤ. အဃိသတးန့ၣ် ကစၢ်ယွၤသ့ၣ်ညါတၢ်ကူၣ်ဘၣ်ကူၣ်သ့အကျဲ စံၣ်တဲၤတဲလီၤဝဲသ့ၣ်ညါအဂ့ၢ်အကျိၤ. အဃိသတးန့ၣ်ဒီး ကစၢ်ယွၤစံးဘၣ်ပှၤကညီ, ကွၢ်ကွၢ်, တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့, ဒီးတၢ်ဟးထီၣ်ကွံာ်လၢတၢ်အၢန့ၣ် မ့ၢ်တၢ်ကူၣ်တၢ်ဆးအံၤန့ၣ်လီၤ. အဃိသတးန့ၣ်ဒီး အဝဲအံၤန့ၣ်ဒီး မ့ၢ်ဒၣ်စီၤယိၤဘးအတၢ်တဲဝဲဒၣ်ဘၣ်ဃးဒီး တၢ်ကူၣ်ဘၣ်ကူၣ်သ့အကျဲ လၢအလီၤလိၢ်လီၤလး ဒီးအိၣ်ဒၣ်လၢတၢ်ပျံၤယွၤ ဒီးတၢ်သ့ၣ်ညါယွၤ ဒီးတၢ်ဟးဆှဲးတၢ်အၢအပူၤန့ၣ် နကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, မုၢ်မဆါတနံၤအံၤ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဃုဒၣ်အတၢ်ကူၣ်ဘၣ်ကူၣ်သ့ဒၣ်ဝဲ ဒီးပာ်ဖှိၣ်အတၢ်လုၢ်ဒိၣ်ပှ့ၤဒိၣ်ဒၣ်ဝဲဒီး လၢတၢ်သ့ၣ်ညါယွၤအတၢ်ကူၣ်ဘၣ်ကူၣ်သ့န့ၣ် တမ့ၢ်တၢ်နီတမံၤဘၣ်အဃိဒီး ပမၤလိကစၢ်ယွၤအကလုၢ်ကထါ ဒ်သိးပကနၢ်ပၢၢ်တၢ်ကူၣ်သ့အတၢ်စံၣ်တဲၤတဲလီၤ အတၢ်စံးတၢ်ကတိၤ တၢ်ပျံၤယွၤ တၢ်ပာ်ဒိၣ်ယွၤ တၢ်သန့ၤသးလၢယွၤအဝဲန့ၣ် မ့ၢ်တၢ်ကူၣ်သ့အကျဲလီၤန့ၣ်ဒီး ပနၢ်ပၢၢ်ခီဖျိလံာ်စီဆှံတတီၤအံၤအဃိသတး ကစၢ်ယွၤကဆိၣ်ဂ့ၤက့ၤပှၤဒ်သိးဒီး ပကဃုယွၤအတၢ်ကူၣ်ဘၣ်ကူၣ်သ့ တၢ်ပျံၤယွၤ တၢ်ပာ်ဒိၣ်ယွၤ တၢ်သန့ၤသးလၢယွၤ တၢ်ဟးထီၣ်ကွံာ်လၢတၢ်အၢခဲလၢာ်ဒီး ကစၢ်ယွၤကမၤပှဲၤပသးဒီး တၢ်ကူၣ်ဘၣ်ကူၣ်သ့အံၤန့ၣ် မ်ကမ့ၢ်ဒၣ်ဝဲ ပတၢ်အိၣ်မူအတၢ်ပညိၣ်အတၢ်တိာ်ဒၣ်ဝဲ ပှၤဟီၣ်ခိၣ်ဖိခဲလၢာ်အတၢ်အိၣ်မူလၢကထံၣ်န့ၢ် ယွၤအတၢ်ကူၣ်သ့အကျဲဒၣ်ဝဲကသ့န့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပထံပကီၢ် ဆိၣ်ဂ့ၤက့ၤပှၤကလုာ်တဖၣ် ဆိၣ်ဂ့ၤက့ၤပှၤဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ပှၤအိၣ်လၢတၢ်ဒုးတၢ်ယၤ ဃ့ၢ်မှံဟးဖျိး အိၣ်လၢတၢ်စၢဃာ် ဒီးတၢ်သံကဒုဖီၣ်ကျိမျိာ်ဧိၤသ့ၣ်တဖၣ် ဒုးလီၤယၤလီၤသးခဲလၢာ်န့ၣ် ကထံၣ်က့ၤ တၢ်ကူၣ်သ့အကျဲလၢကစၢ်ယွၤအပူၤဒီး ကညိကွံာ်ပာ်တ့ၢ်ကွံာ်အကျဲသ့ၣ်တဖၣ်လၢအဟဲစိာ်တၢ်ဒုးတၢ်ယၤ ဒီးကဃၣ်ဃီၤသးဆူ တၢ်ဃူတၢ်ဖိးအတၢ်ကူၣ်သ့ဒၣ်ဝဲကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ